တၢ်ကစီၣ်ဟဲဆူ ခါခါန့ၣ် ပှၤမၢလီၤတိတဲ ပှၤကွၢ်လၢဟဲထံခဲ အတသးဘၣ် အတဲနာ်က့ ပှၤဟၢအတၢ်ခွဲးတၢ်ယာ် တၢ်လၢတိတဲန့ၣ် မိၤဆ့သူၣ်မၤလီၤပှီၢ်ထံမတဂၤ ပှၤမၤလီၤပှီၢ်လဲၣ် သုဝဲဒၣ် သုဆိကမိၣ်တိတဲကဲထံခဲ တိတဲနာ်က့န့ၣ် ဘၣ်မနုၤဃိလၢပှၤကွၢ်လၢတသးဘၣ်. အဝဲတဲလၢခွဲးယာ်ခွဲးယာ်အိၣ် အဘၣ်မနုၤဃိလၢပှၤခိၣ်ပှၤနၢ်ဆီၣ်ထွဲအအိၣ် ပှၤမၢအဆိၣ်လီၤပှီၢ်သုးခိၣ်ကျၢၢ်ကၠီၤနီၤဒါ အိၣ်လီၤဒီးန့ၣ် အိၣ်ဒီးဝဲဒၣ်မ့ၢ်လၢ ပှၤကိးမတၤညၣ်အုၣ်ဝါအခိၣ်လံၤလံၤတဂၤ တၢ်အဃိန့ၣ် ပလီၢ်သုသူၣ်သးထံဖိကီၢ်ဖိ တၢ်လၢတိတဲနာ်က့န့ၣ် ဟဲထံခဲအံၤအလဲၣ်တမှံလီၤ. အပှၤအိၣ်ဒီးပှၤပိာ်မုၣ်ခံဂၤသၢဂၤန့ၣ် ပယီၤတၢ်မဲာ်ချံလဲၤလဲၣ်လီၤတၢ်ခံဂၤသၢဂၤန့ၣ် အဝဲမ့ၢ်ပာ်ဒီးပှၤမ့ၢ်မၤနီၣ်ဒီးပိာ်မုၣ်တစဲးဝဲလီၤမၤသး ပှၤကညီန့ၣ်အမံၤအသၣ်န့ၣ် ပှၤဟံးမၤနီၣ်ဘၣ်အိၣ်မး ပလီၢ်သုတၢ်တိတဲမ့ၢ်ထီၣ်လဲၣ် မ့ၢ်ပာ်ဒီးပိာ်မုၣ်န့ၣ် လ့တက့ၤသုတလိၣ်လဲၤပစိၤဘၣ်. တၢ်အဃိန့ၣ် အလဲၣ်မၤတယၤန့ၣ် ဟဲထံခဲမၤသးကဲတခုတဃၣ်ဒ် တဃၣ်ညါမးနစုမးကဲကဲ မ့ၢ်ခုတဃၣ်ယကဘီတဘူၣ်နၤခဲလၢာ်ကဲ ဟဲထံခဲတဘၣ်ဒီးဟဲထံခဲဘၣ်ကဲ အီၣ်ပဒိၣ်မ့ၢ်တသ့ၣ်ညါအီၣ်ပဒိၣ်မ့ၢ်ဘၣ်. ပဝဲဒၣ်လၢညါပဆိၣ်ဘၣ်အခိၣ်အနၢ်လဲၣ်လိာ် ခဲပတဆိၣ်ဒီးဘၣ်. ပသ့ၣ်ညါ ပပှၤကလုာ် ဝဲဒၣ်ပနၢ်လိၤလီၤ တဲပနၢ်က့ၣ်နာ်က့ သုတဲပှၤတဘျၢမံၤနာ်က့န့ၣ် သုယိၣ်တခီတၢၤတၢ် တိတဲဒီးအစုအခီၣ်တဂ့ၤ အကလဲၤထံၣ်တၢ်ဖဲလဲၣ် အခိၣ်အနၢ်မၤမနုၤလၢအခိၣ်အနၢ် ဃုဝဲဒၣ်ဖဲလဲၣ်တမျၢ်ဒၣ်ဝဲထံၣ်ညီဝဲခဲလၢာ် ခီဖျိသးတၢ်ကစီၣ်ဟဲထီၣ်လၢဒုၣ်ဒါကျါအဃိန့ၣ် ပလီၢ်သုတလၢဟဲထံခဲနီၤ. တၢ်ဃိန့ၣ်ဝဲအလဲၤပာ်ဒ့ၣ်ပာ်ကမၣ်သုးခိၣ်အဲၣ်ခွံယဲ သုးခိၣ်အဲၣ်ခွံန့ၣ်တဲဝဲဒၣ်တၢ်တဂ့ၤဘၣ်ကဲကဲဘၣ် သုးခိၣ်အဲၣ်ခွံမၤန့ၣ်အဘၣ် ဘၣ်မနုၤဃိလၢတၢ်လၢတၢ်ခါတၢ်ဆၢကတီၢ်ခါအံၤ နကွၢ်လၢ ပှၤမၤစံးဘှါဖိယ့ဖိတသ့လီၤ မ့ၢ်လီၤဒိလီၤဒိဒၣ်ဝဲ နဘၣ်မၤပျဲပျဲလီၤ. ပှၤဖိဒံဖိသၣ်ဖှံထီၣ်ဒံးလၢခံဒီဒူၣ်ဒံး ဆါဝဲပထံမ့ၢ်န့ၢ်ကီၢ်ပန့ၢ် ပတၢ်သဘျ့မ့ၢ်န့ၢ်န့ၣ်ဘၣ်ဒံး တၢ်အဃိန့ၣ် ပလီၢ်သူၣ်ပလီၢ်သးလၢဟဲထံခဲတိတဲတဂၤအံၤ တၢ်ဃိန့ၣ်မ့ၢ်ပာ်ဒီးပှၤပိာ်မုၣ်အိၣ်ခံဂၤသၢဂၤန့ၣ် တၢ်သ့ၣ်ဝဲနါသွံလိာ်သးလၢန့ၣ်ဒ်ယၤ ပှၤစဲးကျိးတၢ်လၢတိတဲန့ၣ်ဝဲဒၣ် တၢ်ထံတဘ့ၣ်ကီၢ်တဘ့ၣ်ဟဲထံခဲအံၤန့ၣ် ပှၤတဟံးအရ့တၢ်နီတမံၤဘၣ်. တၢ်ဃိန့ၣ် ပှၤသးပှၢ်တဲဝဲဒၣ် ဝဲၢ်ဒိ ဝဲၢ်ဆီးဝဲၢ်ဆီးဝဲၢ်တပှၢ်န့ၣ် ကမ့ၢ်ဒ်သိး တိတဲဟဲထံခဲလီၤ. ပလီၢ်သုသးကိးဂၤဒဲး ဒ်အံၤလီၤ တဲသုသုကနၣ်မ့ၢ်တမုာ်ဒီး ကနၣ်ကနၣ်မုာ်မးအူလီၤ. တိတဲန့ၣ် ခဲကဲဆီးဒီးပှၤဆီးဒီးပိာ်မုၣ်ဒ်ယၤ သုတသ့ၣ်ညါဘၣ်. အကစၢ်န့ၣ်သ့ၣ်ညါလိာ်သး တၢ်လၢတိတဲအမၤသးမသ့ၣ်ယီၤစီၤလီၤ အတဲဒၣ်လဲၣ်ပပၢ်လီၤဘျီညါအံၤ တဒ်သိးတဲလၢညါဘၣ်. ပတဲဒၣ်လဲၣ်ယဲန့ၣ် ဘၣ်မနုၤဃိလဲၣ်န့ၣ် အခိၣ်အနၢ်တၢ်ရဲၣ်ကျဲၤဘၣ်တဘျီဘျီန့ၣ် ပှၤလဲၤလၢအဟံၣ်တုၤ ပှၤတဲအီၤတဲတတ့အီၤဆိၣ်တတ့အီၤ ဒ်သိးသုးခိၣ်ကျၢၢ်ကၠီၤနီၤဒါသ့ၣ်နၤဆိၣ်လဲၤလိာ် ဒ်သိးသုးခိၣ်အဲၣ်ခွံသ့ၣ်ဆိၣ်လဲၤလိာ် ပၢ်တဘိမုၢ်ကၠီတၢ်ရဲၣ်တၢ်ကျဲၤကဲ တတဲသုနီတဂၤလၢၤဘၣ် တတဲသုတၢ်မ့ၢ်တၢ်တီလီၤ သုကနၣ်မ့ၢ်မုာ်ကနၣ်မ့ၢ်မုာ်အူလီၤဒ်အံၤလီၤ. ဒ်သိးယတဲသုလၢညါန့ၣ် ယမၤန့ၢ်ဘိမုၢ်ကၠီထါအိၣ်ဖျဲၣ်ယၤ သုးခိၣ်အမါတဲကြီတဂ့ၤ ယကစံးသရၣ်လံ, ယကစံးသရၣ်မုၣ်, ဒီးကဟဲမၤန့ၢ်တၢ်ဂ့ၤလီၤ. သုမ့ၢ်ဖီလီၤန့ၣ် ယကတဲပၠးခဲလၢာ်လီၤ. ယကဖီလီၤပၠး အမါမုၣ် အမါဖး ပှၤမ့ၢ်ဖီလီၤန့ၣ် ယကနဲၣ်လၢ YouTube ခိးခဲလၢာ်လီၤ. YouTube ခိးမတၤဂၤလဲၣ် မတၤဂၤလဲၣ်. လဲၤတိၤယဖိခွါအံၤ နဖိမုၣ် နဖိခွါလီၤအဲၣ်ဝဲမ့ၢ်မနုၤ လၢဂၤယဖိခွါဒိၣ်တဂၤ မၤဒိၣ်ကတၢၢ်ဂၤန့ၣ် ဖိခွါဒိၣ်, ယူၤအဖိခွါမး, အခိၣ်သ့ၣ်ခိၣ်ကွၢ်က့ၤလၢ Messenger နဝါ, ဒီးဘၣ်မလီၤ ဘၣ်မလီၤဖဲကိးသ့ဘၣ်, ကွၢ်သ့ယသံကွၢ်နၤန့ၣ်, နတတူၢ်လိာ်သ့ဘၣ်. သံကွၢ်မုၢ်မုၢ်လၢ်, ယဆၢန့ၢ်နၤလံ တဲနၤ ယဆၢန့ၢ်နၤလံ, ယဆၢန့ၢ်နၤ ဒီးကနံၣ်နံၣ်တပူၤဃီလီၤ. အဖိသၣ်, ယဝဲနဖိပှဲၤဂၤဆူလီၤနီၤ အဝဲ သုဟဲကွၢ်လၢလဲၤအါအါလံတဂ့ၤမး သုမ့ၢ်ဟဲကွၢ်လၢလဲၤအါန့ၣ် မ့ၢ်ပာ်လၢ YouTube အါမး, ဘၣ်တဂၤလံန့ၣ်, ပှၤ Facebook ပှၤ အဝဲဒၣ်ပကတဲဒ်လဲၣ်, ပၢလီၤဝဲဝံၤ, ယဲယကလဲၤပၢယဝဲ ပှၤကညီန့ၣ် နတဲသကိးတၢ်ဒ်အံၤလီၤ. မတၤဘၣ်လီၤလၢ် ဘၣ်လီၤဝဲယဲလၢ်, ဘၣ်လီၤလၢ YouTube န့ၣ် ဘၣ်ထဲဘျုးဂၤလံဧါ, ဟးမၤယါန့ၣ်တသ့ဘၣ် နကွၢ်န့ၣ် YouTube ကစၢ်န့ၣ်မ့ၢ်တီၢ်လီၤန့ၣ် အဝဲသ့ၣ်ဖျိးဝဲလီၤ. ပၢလီၤဘၣ် ယဲယကလဲၤပၢယဝဲသးဘိအ YouTube ဒီးဖျၢၣ်လၢ အ YouTube ဒ်ဆံတၢ်ခု ယမၤဒီးတၢ်ပိာ်မုၣ်လၢခိၣ်နူာ်မၤလၢၤဘၣ်က့ ယကလဲၤပၢယဝဲသးဘိ ပှၤမဲာ်ညါနတဲလၢခိၣ်နူာ်နမၤ ပှၤလီၤခံအဲၣ်ဒိၣ်သးဘိ အဲၣ်ဒိၣ်သးဘိ, ငိၢ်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 တဂ့ၤ. တၢ်လၢပှၤအဲၣ်ဒိၣ်န့ၣ် ပှၤတအဲၣ်ဒိၣ်လၢမ့ၢ်လဲၤဝံၤကဲဘၣ်နၤ ပှၤအဲၣ်ဒိၣ် ပှၤအဲၣ်ဒိၣ်တၢ်ခူသူၣ်, ပှၤတဟဲအဲၣ်ဒိၣ်န့ၣ်တၢ်ယါအံၤဘၣ်နၤ နဘၣ်ပာ်ဖျါထီၣ်နတၢ်အဲၣ်မးလၢပှၤအါဂၤအကျါ ဒ်သိးပှၤတစိၤဘၣ်နတၢ်ဘၣ် ဒ်သိးပှၤတသံဘၣ်နတၢ် လၢလံာ်စီဆှံပူၤတတဲနၢ်ဟူဘၣ် လၢယွၤဒီးပှၤကညီမဲာ်ညါန့ၣ် တၢ်အုၣ်လီၤနကဘၣ်အုၣ်လီၤဖျါဖျါ လၢန့ၣ် ပှၤဟဲကွၢ်လၢပခံဂၤ ယတၢ်ဂၤညါယဖီၣ်ဘူၣ်လၢၤဘၣ်, ဘၣ်လၢကသးလၢ YouTube မး တပၢလီၤဝဲအဖီၣ်န့ၣ် တၢ်လၢပကဲပှၤကညီဘၣ်အဲၣ်လိာ်သးဟီ ပကဲပှၤကညီသမူသကိးဘၣ် န့ၣ် ယကတဲနၤ သ့ၣ်က့ၢ်ကွၢ်က့ၢ်နထံၣ် ပှၤကညီက့ၢ်နတထံၣ်ဘၣ်, ယမ့ၢ်ဟဲမၤသံဝံၤ ဟဲမ့ၢ်ဟဲမၤသံဝံၤ နမါဝဲအဂၤမး, နမါကသူၣ်သံတၢ်လၢနဂီၢ်, YouTube သ့ၣ်တဖၣ်အံၤန့ၣ် ယသ့ၣ်ညါခီဖျိဒဲးလီၤ, ယသ့ၣ်ညါခဲလၢာ်လီၤ, အ YouTube သ့ၣ်ဟဲအိၣ်ယခိၣ်ခဲလၢာ်လီၤ. အ YouTube ဘၣ်န့ၣ် ယ YouTube တဖျၢၣ်လီၤ ယလဲၤသ့ၣ်အီၤလီၤ. စီၤဆံၣ်ဆံၣ် နမတၤဂၤလၢအတိာ်, စီၤဆံၣ်ဆံၣ် ဆံၣ်ဖးယီၤယၤဘၣ်လီၤ, စီၤဆံၣ်ဆံၣ်န့ၣ် နပှဲၤခီပညီယၤ ဆံၣ်သးကၠီၣ်ထံမ့ၢ်စံး ဒဝဲဒၣ်လၢ ယလၢ လံတိတဲာ်ဒၣ်, သုလံတိတဲာ် သုကနၣ်ယၤနဟါ, အီ လံတိတဲာ်ဟါ, သ့ၣ်ညါဘၣ်ဖးပယီၤတလီၤဘၣ်ယဲ, ဖးပယီၤမ့ၢ်တ့တၢ်ဖးမ့ၢ်လံတိတဲာ်, ယထံၣ်တဘိတမ့ၢ်အတိဘၣ်, ပျုၢ်တဂ့ၤ ယဝဲန့ၣ် အထံဖုၣ်မး အထံဖုၣ် အထံဆံး ယလဲၤဆဲးဒိၣ်အီၤဒီး မုၢ်နီၢ်ကဘၣ်မၤယဲန့ၣ်မးဘၣ်ဃု, တၢ်ပိာ်မုၣ်နၤကိာ်ပူၤန့ၣ် ဟးတဲယၤန့ၣ် မ့ၢ်ကလီၤခိၣ်လၢ YouTube န့ၣ်နၤ, ပှၤပိာ်တမ့ၢ်ယတဲဘၣ်, နကစးတဲန့ၣ်လီၤ, ယဲယဒုးလံယဒုးလံလီၤ. မုၢ်နီၢ်ကခွဲးတ့ၢ်ယဲန့ၣ်မးကဘၣ်, ညီမပြောတာ ဟုတ်တယ် ဒၣ်ယဲပယီၤဖးတဘၣ်ဘၣ် DKBA တိတဲာ် တဝဲဒၣ် scary YouTuber, YouTube, တဝဲနပျံၤ YouTube အါ တဝဲဒၣ် တဝဲဒၣ်သုးခိၣ်, အတပှၤကီနလၢ DKBA သုးခိၣ်ညါမ့ၢ် နကဲ DKBA သုးခိၣ်ဧါ. အကဲပှၤလၢပာ်လၢ YouTube မး ဝဲပမ့ၢ်တဲန့ၣ် ပတဲအိၣ် ပတဲဒၣ်ယတၢ်အ့ပှၤလၢပီၣ်လီၤတၢ်ကနဘီဒု ဖီန့ၣ်လၢ YouTube ပူၤဒုကတၢၢ်တဝဲဒၣ်. သုပှၤလၢအကဲဒီသကိးမ့ၢ်ဂ့ၤ, ပှၤမ့ၢ်ဒီသကိးဒီး မ့ၢ်တကွီၢ်ချ့ ယဖျိးလၢကၠီ, ကသံၣ်မၤဒိၣ်ဒံအိၣ် မတၤဂၤလဲၣ်, မတၤနဂၤလဲၣ်. အဃိန့ၣ် နစုဖျိးကွီၢ်တသ့ဘၣ်, နစုဖျိးကွီၢ်ဘၣ်န့ၣ် ပှၤညါပာ်လီၤ, ပှၤညါမၤနၢ်ကၠိတၢ်မး, တဂ့ၤဘၣ်. အခီမ့ၢ်ကြီဒီးနၢ်ကၠိ, အခီမ့ၢ်အကါတခီလၢ ပတဲပာ်လီၤ YouTube မး, နဟးတဲကျီယၤလၢယဝဲန့ၣ်, တမ့ၢ်ဘၣ်ယဲယၤန့ၣ် ယမၤသူၣ်ဖှံသးညီလၢကါအံၤလီၤ, ယမၤသူၣ်ဖှံသးညီလၢဒံဖိသကိးဖိလီၤ, ဒီးယတၢ်လၢယၤန့ၣ် ယဟးသ့လဲၤတသ့နီတမံၤဘၣ်, ယဟးမၤသူၣ်ဖှံသးညီလၢလၢကါအံၤလီၤ, ပှၤလဲၤဖီၣ်လီၤလၢ YouTube No YouTube what DKBA မနတၢ်န့ၣ်ဂ့ၤန့ၣ် ကွဲးလီၤဝဲဘၣ်ဘၣ်ကလီၤကါ. သုပျုၢ်သဲထံၣ်အါ DKBA DKBA သုပျုၢ်ဧါ, ယတဲဘၣ်တပာ်ဃာ်န့ၢ်နၤယဲဒၣ်ယဟါ, ယတဲအကိးနလၢ အကိးနလၢ DKBA OG OG မး တိတဲာ်, တၢ်လၢယၤန့ၣ် တဲဘၣ်ဃး DKBA ယၤယဟါ, Baby no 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 Johnny Johnny. အကွဲးလၢယၤလဲၣ်, အဃိသတးဒီးဘၣ်, တဲနၤစူၤတၢ်တဂ့ၤတဝဲ, နဖိသၣ်လၢအတဲတဂၤအပဲာ်, ယလၢအပဲာ်တဖျါလဲၣ်, အမဲာ်မး, သုတြီသုတပံဒီး သုဟးကွဲးဒီး message လၢပျုၢ်ဒီး သုဟး comment အမဲာ်ကွဲးလၢအပဲာ်ဟီဒီး ယဖးလဲၣ်ဝဲမဲာ်မဲာ်ချံချံဘၣ်ခါ DKBA ကုၢ်ဒီး ကၠီဂၤလၢအမံၤလၢစီၤသူဝဲန့ၣ်, ယထံၣ်အ Facebook, ယသ့ၣ်ညါတမ့ၢ်သး, အဂၤနတဲကမီကီး အူပူၤပျးန့ၣ်, ပှၤကညီန့ၣ်, တၢ်လၢပှၤကညီန့ၣ် ပတဲသကိးတၢ်နံၤတၢ်အ့န့ၣ် ကဘၣ်နၢ်ပၢၢ်ဝဲ တဘၣ်လဲၤဖီၣ်လၢ YouTube ဘၣ်, ယၤန့ၣ် ယတဲလၢနတၢ်အ့ဝဲယဘျီလီၤ, ယဒ်န့ၣ်ယလဲၤလီၤ, ဒီးမတၤဒုးအ့ၣ်လိာ်သးလၢ Facebook ဘၣ်ထိလိာ်သးမ့ၢ်ပျၢ်လီၤကယၤပၣ် အဝဲဒၣ် တၢ်လၢ social media န့ၣ် အဝဲဒၣ် နကဘၣ်သူအသ့သ့ဘၣ်ဘၣ်လီၤ. ကလီၤဝါသ့သူတၢ်န့ၣ် မၤဒ်လဲၣ်, ကလီၤဝါသူ အဝဲဒၣ် ကလီၤဝါသူတနသူအ social media ပူၤန့ၣ် တၢ်မၤတၢ်ဒ်န့ၣ်နီတဂၤဘၣ်. ပှၤတၢ်မၤန့ၣ် ပှၤကစၢ်မၤန့ၣ် ပတၢ်မၤပတဲသကိးဒၣ်, ပဆိကမိၣ်ပှၤကညီဖိ ပဆိကမိၣ်သးလၢကနၢ်ပၢၢ်လိာ်သးဒၣ်, အဝဲတနၢ်ပၢၢ်လိာ်သး, လၢပာ်နတၢ်ဂ့ၢ်တၢ်ကျိၤလၢ YouTube, သုမၤဒၣ်သုတၢ်ဃူတၢ်ဖိးကသ့ဧါ, သုမၤဒၣ်ဝဲသုတၢ်ဃူတၢ်ဖိးအိၣ်ကဒီးကန့ၢ်ဧါ, သုဘၣ်ဆိကမိၣ်, အတဘီမ့ၢ်နက့ၤဆီအနူဘူပျ့ၤန့ၣ် မ့ၢ်ဒီးပျးဝဲဒၣ်နူဘူအဂီၢ် သုမ့မ့ၢ်လၢတၢ်ကစီၣ်ဒ်ယတဲတၢ်ကစီၣ်ဒ် သုလဲၤကွၢ်ဘၣ်တဘၣ်ဘၣ်, သုလဲၤကွၢ်ဘၣ်တမုာ်ဘၣ်, မ့မ့ၢ်တၢ်ဒ်သုလၢပာ်လုၢ်သ့ဂ့ၤမး, ပျုၢ်ဒ်နဟါ အတူၢ်စံဆ့ၣ်, လၢဆ့ၣ်, ဆ့ၣ်တၢ်ကၠီ, လံတိၢ်ဘဲ, အိၣ်တိၢ်ဒီးယၤမတၤလဲၣ်, ဆ့ၣ်တၢ်ကၠီ, သၣ်ယဲၢ် နတဲဟါန့ၣ် နကတဲပယီၤဘၣ် နတကဲ ဟံၣ်ယဲၢ်တဂၤစ့ နဖိသၣ်မုၣ်တဂၤစ့ အတိၢ်တၢ် နသးလီၤပှၤကညီ မ့ၢ်နသးလီၤပယီၤဒၣ် အတိၢ်တၢ်တဂၤ ဟံၣ်တၢ်နဖိသၣ်မုၣ်တဂၤတဝဲ နတၢ်ဂၤအါဘၣ် နတဲမးလၢ နကဲပှၤကညီ နကွဲးလံာ်မ့ၣ်ပိၢ်လၢပယီၤ နသးလီၤဝဲပယီၤန့ၣ် နပှၤကညီဖုန့ၣ် ကွဲးလၢပယီၤလီၤ. အတိၢ်နီတဂၤလၢအ Facebook မ့ၢ်လၢ SE SE န့ၣ် မၢနကိးယဲၢ်တဝဲလၢ Facebook န့ၣ် ကီကီန့ၣ်သ့ ပှၤဟးပာ်လၢ YouTube ပှၤကညီလၢအဂၤလၢပာ်လၢ YouTube ယကီန့ၣ်ဝဲန့ၣ် ယ delete လီၤ ယမၤကျီလၢ နဘူးတိတဲာ်ဝဲ နဘူးလၢကစၢ်န့ၣ် ကွဲးပှၤကညီဘၣ်ဘၣ်ပှၤဒ်အံၤ အီၣ်မနုၤနီၣ်ပအံၤဧါ, နနီၣ်ပအံၤဝဲဒ်သိးဖိသၣ်အီၣ်မ့ၤသးဒီး, ယတကူၣ်တၢ်, ယချီမး ယချီလီၤနီၤ. ပမ့ၢ်တဲတၢ်ကါန့ၣ် နကကိညၢ်ကဲ ပကတဲမတၤဒ်လဲၣ်, တဲအ့လၢၤဘၣ်, နကွၢ်လၢယနီၢ်ဖိကွဲးမနုၤလဲၣ်, နီၢ်ဖိကွဲးနအဲၣ်ဒိးဝဲ, နအဲၣ်ဒိးဒီးဖဲလဲၣ်, ယဝဲအမါတဲဝဲ အဖိတဲတဲ အမါတဲတဲ ယအဲၣ်ဒိးဘၣ်လၢ တမ့ၢ်အဲၣ်ဒိးဘၣ်နဟါ တမ့ၢ်အဲၣ်ဒိးဘၣ်, အဝဲဒၣ်အခွါ, အခွါ, အခွါ, တမ့ၢ်အဲၣ်ဒိးဘၣ်, အဒ့ဖိအပုၢ်, တမ့ၢ်အဲၣ်ဒိးဘၣ်, နပုၢ်လဲၤဆူဝံၤလံတဘၣ်, အန့ၣ်မ့ၢ် နတဲပျးလၢကျိမၤတကျိ, နတဲပျးနၢ်တဘျီဘၣ်. I want to see တိတဲာ် stand up please ဒီးတၢ်ဘၣ်သးထံၣ်နဂဲၤဆ့တ့ၢ် တဲဝဲဒၣ်. အဝဲတဂၤကွဲး comment ဝဲဒၣ်လၢယမၤအါတမ့ၢ် ယမၤအါန့ၢ်ကီၢ်သူလ့ၤ, ယကလဲၤမၤအါန့ၢ်ကီၢ်သူလ့ၤ ကီၢ်သူလ့ၤန့ၣ်ခးလိာ်သး, မၤအါ တ ကနၣ်လၢယဖးန့ၢ် message အံၤ, I want to see တိတဲာ် stand up please ဝဲ ယဘၣ်သးထံၣ်တိတဲာ်ဂဲၤဆ့တ့ၢ် တဲဝဲ. တဟးတသ့မ့ၢ်ကလဲၤထံၣ်ကဲန့ၣ် ဟ့ၣ်ယၤနခီၣ်မ့ၢ်ကံ, မ့ၢ်ဟ့ၣ်လၢနခီၣ် ခံခီ, ယကလဲၤဒ် လၢအဝဲတဂၤန့ၣ် တဲဝဲဒၣ် သုးခိၣ်တိတဲာ်ဧၢ လဲၤညါ တဲဝဲ, အလဲၤမး မိၢ်တဲဘၣ်သး, သုးခိၣ်ဟ့ၣ်ယၤတဂၤစ့ ယဃုတဘၣ်ဘၣ် တဲဝဲ ဟ့ၣ်သး, နတဲာ်တီတဂၤမး နမါန့ၣ်တဂၤ တဲဝဲ, ဆှၢန့ၢ်လိာ်သးမး, လၢယိၤကျိာ်န့ၣ် တဲဝဲဒၣ် အံၤဘါ အံၤစး အံၤခွဲး တဲဝဲဒၣ် အါ ဆိၣ်ဒီးဘၣ်, သဝဲ တဂၤန့ၣ်အိၣ်ဖဲအမဲရကၤလီၤ အကွၢ်လၢသရၣ် အဟဲတဲသကိးတၢ်တယၤလီၤ, ကွဲးလၢဝဲဘၣ်အံၤဘါအံၤစးအံၤခွဲး တဲဝဲဒၣ်, အါကျိၤ, အဃိန့ၣ်ပတဲသကိးတၢ်ယါန့ၣ်မ့ၢ်ပတဲဆိတၢ်နီတမံၤဘၣ်, ဟ့ၣ်ယၤလၢ ပလၢဖီလၢ YouTube ပကနၣ်မ့ၢ်ဘၣ်, ဟ့ၣ်ယၤလၢအမဲာ်သၣ်တဖျါဘၣ်တဂၤန့ၣ် တဲဝဲဒၣ်, ပှၤကညီခဲအံၤ block တၢ်ဂၤကွဲးဒီးလၢယိၤကျိာ်ဂၤန့ၣ် sorry လီၤ, Call me too တဲဝဲဒၣ်, နီတဂၤလၢတဲ SE SE နကိးသး တဲဝဲသိး ဒီးတဟဲကိးယၤဒီး ယကလဲၤကိးယၤလီၤ, နီၢ်ဆံးနဘၣ်စံၣ်လီၤသး ကြံကြံလၢပှၤကညီအခိၣ်သးခံခံဘျီန့ၣ်, ယဝဲတဲဖိသးလၢ သုမ့ၢ်ဂဲၤတၢ် သုမ့ၢ်တနၢ်ပၢၢ်ယၤ ခီပညီဘၣ်တလိၣ် ယဝဲလီၤညါပှၤလၢ စံၣ်ညီၣ်ကွီၢ်လၢအဘၣ်ပှၤကွၢ်တၢ်ဖိလၢအသီ တဲဝဲဒၣ်, နတဲသကိးတၢ်ကန့ၣ် အသ့မုၢ်အသ့မး လၢပှၤလၢပာ်လၢ YouTube လၢနပှၤဆှၢနၤနူၤဘူၣ်ကရၢဖျၢၣ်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  မ့ၢ်နအီၣ်ဒီးကနံၣ်နံၣ်ခံဂၤမး, ဟဲအီၣ်ဒ်လဲၣ်, နဘူရူန့ၣ်, ယဲလီၤမ့ၢ်လဲၣ် နနီၢ်န့ၣ်ဒီး နကူကိၢ်လီၤမ့ၢ်လဲၣ်, ယကူကိၢ်မတၤကလါ, ဒီးနဒ့ဒ့ခွါလၢလီၢ်ခံနၤဒ့ၣ်ဒီလီၤမ့ၢ်လဲၣ်, ကမၣ်ဒီးလံ တၢ်ဟဲကွၢ်ကၠိန့ၣ်, လၢ ပဝဲပတဲဒၣ်ဒ်အံၤ တၢ်ပလဲၤလၢလၢ ကိၢ်လၢလီၢ်မံခိၣ်လီၤနဒံးဘၣ်, ယတကွံတၢ်လၢယချီမး, သ့ၣ်ညါဘၣ် အဝဲအီၣ်တကွံတၢ်ဘၣ်တလီၤဆီဒီးကလံၤသိးဘၣ် အံၤကျဲဝဲဒၣ်ပျ့ၤလီၤ, မ်တၢ်မ့ၢ်ဒီးလၢတၢ် တဲဝဲလၢအဖးန့ၣ် နမဲာ်ဆဲးတဂၤတဲဝဲဒၣ် န့ၣ်ယကအဲၣ်နီၤ သုးခိၣ်တဲဝဲ လၢယဖးန့ၢ်နၤမဲာ်ဆဲးတဂၤန့ၣ် စယၤဒိးန့ၢ်ကီယဲၢ်လၢ တဲဝဲဒၣ် သုးခိၣ်တိတဲာ်အဖိသၣ်မုၣ် ခိၣ်ဒိၣ်ဒဲး ဖိသၣ်မုၣ်လီၤဂာ် မိၢ် ဟဲလၢတဲမိၢ်ဂီၤတဲဝဲ တဲမိၢ် သုးခိၣ်တိတဲာ်အဖိသၣ်မုၣ်လီၤဂာ်လၢတဲမိၢ်ဂီၤ ကနံၣ်နံၣ်ကွၢ်ကၠိယၤဝဲ ပှၤလၢလီၢ်ခံန့ၣ် ဘၣ်သးနၢ်ဟူတိတဲာ်သးဝံၣ်တၢ် အသိးလၢအဝဲတဂၤတဲဝဲ နခံပူၤထဲအဆူၣ်လီၤမၢတဲဝဲ ဟးတဲချီလီၤ ဟးတဲ comment လီၤ တဲယၤလီၤ ပှၤပျံၤဒူၣ်န့ၣ် အတီၢ်ကနံၣ်နံၣ်ယၤပှဲၤန့ၣ်ဒီး ယဆိကမိၣ်လၢနကၠီဂီၤကွၢ်ပှဲၤန့ၣ် speak English အသိးတဲဝဲဒၣ်လၢအဝဲတဂၤတဲသဲဘၣ်သးနၢ်ဟူလၢနတဲကလီၤဝါ ဆိဖဲန့ၣ်နံၣ် နဃ့အနါယၤနံၣ်ဝဲန့ၣ် အတဲဝဲယၤလၢကွဲးဝဲယၤလၢ မိၤဆိတၢ်ဧါတဲဝဲဒၣ် နမိၤဆိဟဲမိၤဆိဒီးအခံ နကဲအိၣ်လၢယူၢ်ကီၢ်အိၣ်ဃိဒိ ပှၤဖး ပှၤလၢကွဲးဝဲဒၣ် ဒီးပတဲဘၣ်ပက့ၤနၢ်ဟူက့ၤပကလုၢ်အီၤမး Yes no တဲဝဲဒၣ် ပှၤပျုၤအံၤအိၣ်ဖဲအမဲရကၤပူၤတနီၤ အိၣ်လၢကီၢ်ပယီၤတနီၤ ကနံၣ်နံၣ်သးဝံၣ်စီၤ လၢနလီၢ်ခံန့ၣ်ဒီး ဝဲ ကီၢ်တနီၤ အိၣ်ကီၢ်ချၢတနီၤ နနၢ်ဟူယၤယၤ နနၢ်ဟူခံခီနဘျီလံဧါ Speak English bro, I want to hear တဲဝဲဒၣ် အသိးတၢ်တဂၤမုၢ်နဖး အမံၤလၢ Star AC တဲဝဲဒၣ် တဲကလီၤဝါ မ့ၢ်မ့ၢ်တဲကလီၤဝါ အယဝဲသးဘိနထီၣ် live စၢၤန့ၣ် န့ၢ်ပှဲၤဂၤလဲၣ် ဝဲတဲန့ၢ်ပှဲၤဂၤလီၤ မ့ၢ်ကနံၣ်နံၣ်သးဝံၣ်တၢ် ကသးဝံၣ်တၢ်ညါဘၣ်ဒၣ် ထိၣ်ဒ့အိၣ်သဲဘ့ၣ်လီၤကါ တဲမ့ၢ်ဒိၣ်တစဲး ကနံၣ်နံၣ်ညါနသးဝံၣ်တၢ်ညါဘၣ်ဒၣ်ထိၣ်ဒ့ အဲကွဲး အဲကွဲး အါထီၣ် အဲကွဲး အါထီၣ် အဲကွဲး အါထီၣ် သုဒိၣ်အံၤ သုလဲၣ်မး သုဟးပာ်လီၤလၢ YouTube လ့က့ၤကဲမ့ၢ်ကဲဘၣ် ဒီးယထံၣ်ပညါပာ်လီၤပဘၢလီၤမဲာ်ဒီး နဲနကဲဒဲးလိာ်ကံလၢနကနပျဲၢ်ခံဂၤထိန့ၣ် ပပၢမးအံၤဒံး ပျဲၢ်ခံဒ်န့ၣ် တၢ်ယကသ့ၣ်စဲတၢ်ဂ့ၤမး နဟဲထီၣ်ဒံးဘၣ် နမ့ၢ်သ့ၣ်စဲတၢ်ဂ့ၤန့ၣ် နဟးပာ်လၢ YouTube နပျဲၢ်ခံဒ်န့ၣ် တိၢ်တဲတဲကီၢ်လဲၤလဲၤဝဲ ပျဲၢ်ခံဒ်န့ၣ် အဂီၤလီၤပပၢလၢ Facebook န့ၣ် ဝံၤလီၤ မုၢ်ဟါလီၤလံတိၢ် တၢ်ဘၣ်အံၤဘၣ် ပကလၤကၢ်လီၤခဲက ကလ့တိၢ်ကပျၢ်လီၤဘၣ်ဖဲ မီၤဆံသူၣ်ဟဲဒီး ဟးသးဝံၣ်မၤနၢ်ကၠိဒၣ်လဲာ်လဲၣ်သုဒု ယကတဲပျးသုနီၤ အိၣ်ဆိးလၢကီ း လၢတိၢ်နဖိခွါသးဂဲၤကလံၤ အိၣ်ဆိးလၢကီး တဲဝဲဒၣ် တိၢ်တဲတမၤ YouTube YouTube ဧါ တိၢ်တဲမၤ YouTube မးတဘၣ် ယမၤ YouTube ဘၣ် ယမ့မ့ၢ်ပှၤတ့န့ၢ်အသ့ယတမၤဘၣ် ယမၤ YouTube တဖျၢၣ်ယထံၣ် ယတမၤ YouTube ဘၣ် ကနၣ်လၢန့ၣ် ကွၢ်လၢကနံၣ်နံၣ်သးဝံၣ်စီၤလၢနလီၢ်ခံန့ၣ် မ့ၢ်တၢ်နမနုၤနတၢ်လၢမနုၤလိာ်သ့န့ၣ်မနုၤလဲၣ် တဲဝဲကွၢ်န့ၣ်နမ့ၢ်သ့န့ၣ်ဝံၤဒီး ကွၢ်ဆၢယကိလၢအလီၢ်ခံန့ၣ် ကွၢ်ဆၢယကိန့ၣ်လၢအကၠီလီၢ်ခံန့ၣ်ဝံၤဒီး အန့ၣ်နကနၣ်ကဒါန့ၣ် တၢ်သးဝံၣ်စီၤယၤဘၣ်ဝဲန့ၣ် ကွဲးလၢယိၤကျိာ်နဟါ တဟးပာ်လၢ အိၣ်ယဒ်သးဘိ ဝဲဖိ မ့ၢ်မၤ YouTube အစ့န့ၣ် ကဲလံတီၢ်ဘျီဝံၤ ပကစးထီၣ်မၤ YouTube လီၤကဲ OK စးထီၣ်တ့ထီၣ်န YouTube တခါကဲ ပကမၤ YouTube လီၤကဲ OK ယမၤ YouTube ဘၣ်ယဲ ယမၤဘၣ် ဘၣ်မလီၤ ဒီးနလီၤကွၢ်စ့ဘၣ် ယလီၤကွၢ်စ့ ယအီၣ်ပှၤကပၢထံ YouTube ကဲဘၣ် ဒီး YouTube ညါပအီၣ်ပှၤကပၢထံဘၣ်နၤ နဆိကမိၣ်လၢနမၤ YouTube နဆိကမိၣ်နမၤ YouTube နမံၤက့ၤကၢၢ်လီၤ နမၤသ့ ဘၣ်မလီၤတက့ၢ်တီ အတီၢ်ပမၤ YouTube န့ၣ် ပမံၤဂ့ၤဘၣ်တီ နမၤ YouTube နလူၤအီၣ်ဝဲဒၣ်ပှၤကပၢထံပကဘၢဝါလီၤ ဘျၢအိၣ်မး ဆိကမိၣ်လၢအဘျၢအိၣ်ကဒီး အဘျၢအိၣ်ယဲအဘျၢ တၢ်တဲလိာ်နံၤဒၣ်လဲာ် တၢ်တဲလီၤန့ၣ်မ့ၢ် လၢပှၤဟးဖီၣ်ပညီ ပညီ YouTube န့ၣ်ဒီဒူၣ် ဟးဃုမီၢ်ကလး ပဖိဟီၣ်လံ က့ၤကွၢ်က့ၤ ပဖိတဟီၣ်ဘၣ် ဟးဒဲးကြီတဂ့ၤ YouTube ညီပညီမဲာ်ညီ ပညီ အီၣ်ပညိကပုာ်ဝဲန့ၣ်တၢ်, အီၣ်မ့ၢ်ကပုာ်ယဲလဲၣ် တၢ်ယဝၤဟးဃုတဲကျီဒၣ်မၤမုၢ်နီၤ. ပှၤမၢဒီးပှၤမၢ, နဲနမၢန့ၣ် နမၢတကျိၤ ပှၤမၢဒီးပှၤမၢတကျိၤလီၤဒီး ပှၤမၤတကျိၤလၢပှၤဟးပိာ်လီၤဝဲန့ၣ်, ပတၢ်ယမ့ၢ်ဟ့ၣ်တၢ်ခွဲးတၢ်ယာ်နမၤတသ့ဘၣ် ဒိလီၤဝဲဒၣ်မ့ၢ်ယခုၣ်တသ့ဘၣ်. နကနၣ်လၢကနံၣ်နံၣ်ယၤ နတီၢ်န့ၢ်ယၤဝဲကဟဲတီၢ်လၢနလီၢ်ခံန့ၣ်. ယကတဲနၤနီၤ တၢ်လၢ YouTube န့ၣ် အအိၣ်တၢ်သိၣ်အသီနၤဝဲ တမ့ၢ်ယ Facebook ဘၣ်. နဟံးန့ၢ်ပှၤတၢ်ဂ့ၢ်တသ့ဘၣ်. မၤဒိၣ်တၢ်ဂ့ၤ ဃုထံရ့အမၤတၢ်ဒိၣ်တၢ်ဂ့ၤလီၤ. ဝဲဒၣ်အမါကရၢန့ၣ် ထဲအပ့ၢ်ထီန့ၣ် အီၤလၢဝဲအဖုၣ်ဂ့ၤအမါလၢာ်. နတဲလၢယၤတဟီဒီး ထွံၣ် ကံဧါ. ထွံၣ်မူထီၣ်အါလဲၣ်. ဝဲ မတၤဟီၣ်သီၣ်လဲၣ် ကနံၣ်နံၣ်ဟီၣ်သီၣ်ဧါ ဘှီနၢ်ဟူဖိသၣ်ဟီၣ်သီၣ်ဒၣ်ဝဲ. ကနံၣ်နံၣ်ယၤန့ၣ် သးဝံၣ်စိယၤဘီန့ၣ် လၢအကၠီလီၢ်ခံန့ၣ် ယကၠီကဖီဖီယၤတဘီယဲဘှဲန့ၣ်. အတၢ်နသီဖးန့ၣ်ကယၤဘီကတၢ်လၢလီၢ်ခံန့ၣ်. ပှၤကွဲးန့ၢ်သုမ့ၢ်စဲန့ၣ်. တၢ်ကွဲးဒီးကွဲးပှဲၤ ပတဲဒၣ်လၢပတၢ်တဲလၢဒီး ပဖးပညိၣ်မဲာ်ဆှံမဲာ်ဘှ့ဘၣ်. မ့ၢ်ချံဘှဲ တဲဝဲသိး တဲဝဲဒၣ် နထဲနခံဘူးဆူၣ်တနံၤပှဲၤဘျီလဲၣ်တဲဝဲ. တၢ်ခွဲး comment လၢ comment လၢပှၤပျုၢ်တၢ် comment မ့ၢ် comment မတၤ comment လၢကဘျိဒိၣ်မး. ကနၣ်လၢကနံၣ်နံၣ်န့ၣ် ကနၣ်လၢကနံၣ်နံၣ်န့ၣ်. တဲဝဲဒၣ်ကနံၣ်နံၣ်န့ၣ် မ့ၢ်တကျ့တဲဝဲဒၣ်. အိၣ်ဖဲလဲၣ်, ယွၤစီၤမါအိၣ်ပှဲၤဂၤလီၤဖဲအံၤ, တိၢ်နီၣ်ဂၤမလဲၣ်. ယကွၢ်ညါယဲဘၣ် နကၠီကသီဖးယဲ နခါကလၢာ်တဘီယဲ တဲန့ၣ်. ယလီၤလကွဲးလၢယဲ ယကဆိဖိယဒုဒံးလီၤနီၤ. က့ၤတၢ်ယီၤ နမ့ၢ်တဲပှၤကညီကွဲးပှၤကညီကျိာ်, နပှၤ, နတၢ်ရ့နသးဆါပယီၤ, ဝဲပယီၤခွါဝဲဒၣ် ကဒိၣ်ပယီၤခွါ မၤကညီခွါထံၣ်ဆံးဘၣ်, အဲၣ်ဘုဒၣ်ကထံၣ်ဆံး, ပှၤဖးဒၣ်ဖိဖးလၢမ့ၢ်လီၤ, မ့ၢ်လီၤနံၤတစဲးဝဲ, ဒီးအသိးလၢအဝဲတဂၤကွဲးလီၤ, အဝဲတဂၤကွဲးလီၤဝဲတဲဝဲဒၣ် နခီၣ်န့ၣ် တဲဝဲဒၣ်အထံၣ်တခီအထွဲတခီန့ၣ်တဃူဘၣ် တဲဝဲ. မ့ၢ်ကွၢ်လၢကစၢ်ခီၣ်န့ၣ် မ့ၢ်ဟဲတဲယခီၣ်တဂ့ၤ အခီၣ်န့ၣ် ယိၤမးတဂၤလၢကနံၣ်နံၣ်န့ၣ် နသီကလၢပညိၣ်လီၢ်ခံန့ၣ် ပီၣ်ဒီးကီးန YouTube ဝဲန့ၣ်ဖျၢၣ်မးန့ၣ်, န Facebook နလဲၤပာ်ကလဲၣ်. အ Facebook အိၣ်လီၤဝဲ အလီၤနာ်က့လဲၤတဲဒၣ်နပှဲၤ အဃိန့ၣ်မး, ဒီးခီသီၣ်ပှဲၤကလဲၤလၢပှဲၤလီၢ်ခံန့ၣ်, အသိးလၢအဝဲတဂၤတဲဝဲဒၣ်, ဘၣ်မနုၤလဲၣ်နဆိနစုမုၣ်န့ၣ် တဲဝဲဒၣ်. ဒီးနမ့ၢ်တမ့ၢ် BBC ဘၣ်ဒီး နသီၣ်ပှဲၤကလဲၤဘၣ်မနုၤလၢကလံၤတီၢ်လီၢ်ခံန့ၣ်လဲၣ်. အသိးတဲဝဲနဆိနစုမုၣ်ဘၣ်မနုၤလဲၣ် နတမ့ၢ် BBC ဘၣ်ဒီးသီၣ်တဂ့ၤ, ကနၣ်လၢန့ၣ် ကနၣ်လီၤပညိၣ်နၤယၤန့ၣ်, ကနၣ်လၢလီၤပှၤနၤယၤန့ၣ် အစုဂ့ၤတခီမး နုာ်အီၤကလံၤတီၢ်အစုဂ့ၤတခီန့ၣ်လီၤ. အဝဲလီၤ လၢကမလံၤ, ဒိၣ်တံၢ်တံၢ်ဝဲ, မၤလကပလံၤ, တဒုဒိၣ်တံၢ်တံၢ် တဘျီလီၤဂီၤပှၤနၤယၤချီဂီၤတခီဒ်န့ၣ်နၤ အဝဲဒၣ်သးခုပၢပၢနၤ အဝဲဒၣ်လၢ်လီၤသးချံချံပၣ် န Facebook နဖျီဝဲဆူန့ၣ်, တဲဝဲ his brother slap his face တဲဝဲဒၣ် too much, it make တဲဝဲဒၣ် his eye move far away from each other တဲဝဲဒၣ်. နံနံမ့ၢ်မၤ YouTube ဒုးပရ့သး, ကနံနံမ့ၢ်မၤ YouTube ဒုးအပရ့သးကအါဝဲန့ၣ်ညီ အပရ့သးဃံၣ်ဝဲအဂီၢ် ဝဲဒၣ်တဲဒၣ်န့ၣ် ပရ့သးနၢ်တပုၢ် တဲဝဲကီးလၢပှၤတဲ YouTube န့ၣ် ဆိကမိၣ်ဝဲလၢပှၤကဲ BBC ဂၤဝဲလီၤန့ၢ်ပှၤနၤယၤခီပူၤဒီး, ကွၢ်လၢနဟဲကွၢ်ကၠိကဒီးတၢ်ဒီးအံၤတီ, နကနၣ်လၢန့ၣ်တီ, နကနၣ်လၢန့ၣ် ယၤအံၤကညီဖိ တဲဝဲဒၣ်, အဝဲသးဝံၣ်တၢ်စးနါန့ၣ် ထံသးကၠီတဲဝဲသးအံၤကညီဖိလီၤ တဲဝဲတိတဲာ်ဟဲ အလၢအီၣ် အ Facebook ကနမၢလၢဝဲဘူၣ်ဘၣ်ဝံၤဒီး သီၣ်လၢပှၤလၢခံ အတိၤလၢဝဲတဂၤန comment နမး, တဲဝဲဒၣ်နဒွဲခီၣ်ဖဲအစဲးနီၣ်ဂံၢ်ဘၣ်ထဲလဲၣ် တဲဝဲလၢကလီၤဝါကျိာ်မးတကဲန့ၣ် နကနၣ်လၢန့ၣ်, ယဖးနံၤတဘျီ, တနၣ်လၢ ကနံၣ်နံၣ်နံၤဆဲးအဲၣ်နၤန့ၣ်ကီးတိၣ်, မ့ၢ်ဘၣ်လၢအပျီဒ်သီၣ်လၢၤဘၣ်, မ့ၢ်ဘၣ်လၢအပျီဒ်သီၣ်ဘၣ်, အသီၣ်ဝဲလၢၤဘၣ်န့ၣ်နဝၤ, ကကမံၤမ့ၢ်ကီ comment မး အဝဲနံၣ်ဆံး, အမဲၣ်အိၣ်ကီးပဘ့ၣ်ဒံးကွၢ် ကနံၣ်နံၣ်ယၤ ယကနၣ်ဝဲမဲၣ်တအိၣ်နီတဘ့ၣ်လၢၤမလဲၣ်. အထးခိၣ်ကီးန့ၣ် အဲၣ်ဒိးနံၣ်နံၣ်နံၣ် တဲဝဲဒၣ်. ဟဲကိးတဂၤလၢ်လၢ်လဲၣ်န့ၣ် ဟဲကိးယဖီၣ်သုတၢ်နီတဂီၢ်လၢၤဘၣ် သုဟးမၤလၢ YouTube မၤပှဲၤဘၣ်. အဝဲတ့ဒီး Facebook ဖဲန့ၣ်တဖျၢၣ်မး ကအူကလံၤအပညီမုၣ်ကနီၤ. သးမၢဘၣ်တဝဲနဟူဘၣ်န့ၣ်, မၢဘၣ်တဝဲ သးမၢဘၣ်တဝဲ. အတိၢ်ဝဲတဲဝဲဒၣ် တိတဲ where's your other website? ယမၢဘၣ် တိတဲတဲဝဲဒၣ် အတိၢ်နဖျီၣ်ခံဖိအစဲးနီၣ်ဂံၢ်လဲၣ်တဲဝဲဒၣ်, နကူအစဲး နီၣ်ဂံၢ်မး. တိတဲလီၤအဲၣ်တဝဲ. ကိးပှၤညီကီၢ်လၢနီၢ်ဘီအုၣ်န့ၣ် မၢထံကဝဲအကစူၤကစၢၢ်ဂၤညါယဲဝဲ, ဟးကိးကြီတၢ်န့ၣ်, ဝဲန့ၣ်ဟးကိးကြီဒီး မ့ၢ်ယဲထံၣ်မ့ၢ်ယနီၢ်, တၢ်အဃိန့ၣ်မး ယဝဲဝဲန့ၣ်ဟးကိးကြီမ့ၢ်ယဲလီၤ တထံၣ်မ့ၢ်, အမဲာ်ချံန့ၣ်ထီၣ်ဝဲဒီးမၢဘလူးဝဲစခရံကွၢ်ညါ, ထံၣ်ကၠိတၢ်ဂ့ၤဂ့ၤဝဲန့ၣ် ယထီဘီအုၣ် အိၣ်ဝဲဒၣ်တဒု အတဲဝဲန့ၣ် က့ၤပှၤတနၢ်ပၢၢ်တၢ်, ကနံၣ်နံၣ်တဲဒၣ်ဝးတၢ်ခးဃံဒီကြၢးညါဝဲန့ၣ် မ့ၢ်ယနၢ်တပၢၢ်နီတဂၤဘၣ်တီၢ်, တဲဒၣ်ဝဲမး, တဲ မၤ မၤ လီၤခံကနသီၣ်ဒီး မၤ မၤ အစုဂ့ၤတခီဒ်န့ၣ်လီၤ မၤဒ်ကလံၤတိၢ်န့ၣ် ဆိကမိၣ်ယဲလီၤ ကလံၤတိၢ်အတရံးသးဒ်ညီဘၣ်. You got too many white တဝဲဒၣ်အခီဒံးဖဲလဲၣ်လဲၣ်ဒုးဖဲလဲၣ်. အဝဲဒၣ်စုန့ၣ်ဂ့ၤတခီဒ်ဒ်သ့န့ၣ်, ဒီးကလံၤတိၢ်စုန့ၣ်ကွၢ်ဂ့ၤလၢမ့ၢ်လဲၣ်. ထံၣ်ဘၣ်န့ၣ် အစၢဂ့ၤကလံၤပျးနၤ, ဟဲ မၤဒိၣ်မၤဒိၣ် ဟဲ ဟဲ လၢဟဲ ဟဲ အတိၢ်အဝဲတဲဒၣ် နပျးအီၤ အတမျိၤတဘျီန့ၣ်လၢအဖီလာ်မၢတဝဲ, ကၠီၤကျီမုၢ်ကဟဲကွဲးမ့ၢ်စ့ သ့ၣ်ညါအိၣ်ဟဲမ့ၢ်တဆိတၢ်လီၤ. ယသ့ၣ်ညါ ယသ့ၣ်ညါကဟဲကွဲးမ့ၢ်စ့ လၢအဝဲတဂၤကွဲးလၢကလီဝါကျိာ်လၢမးတဲဝဲဒၣ်, ပှၤထံၣ်ဝဲဒၣ်လၢနထီၣ်လၢနမါအဖီခိၣ်နလီၤတဲာ်ဝဲနခီၣ်ဘၣ်ဒိမ့ၢ်ဂီၤ အဝဲတဲဝဲဒၣ်နထီၣ်ဘၣ်အဘျီအါတလၢမး, မုၢ်နၤကဝဲထီၣ်လၢပဖီ ထီၣ်လၢအဖီခိၣ်အဃိန့ၣ် ကိးန့ၢ်လၢၤဘၣ်န့ၢ်လွံၢ်ဂၤလီၤနီၤ. တိတဲလံမစံဘူးဒီး အတိတဲဝဲဒၣ် ဆံတၢ်ကၠီဒဲးန့ၣ်ထံၣ်တအိၣ်ဘၣ်တဲဝဲ, နထံၣ်ဝဲလၢ နထံၣ်မ့ၢ်လၢ Google နခိၣ်ပူၤန့ၣ် မၤပျးနၤဘၣ်လီၤ. အတိနီတဂၤန့ၣ်တဲဝဲကိးသးဘီတဲဝဲဒၣ်, နကလၢကိးန့ၢ်လွံၢ်ဂၤဒီး, အကိးန့ၢ်ဘၣ်နီန့ၢ်လွံၢ်ဂၤလီၤ. အတိတၢ်ဂၤ comment နၤ မ့ၢ်တဲလၢနထံၣ်တအိၣ်ဘၣ်တဲဝဲန့ၣ်, အ Facebook အမံၤလၢဆံတၢ်ကၠီဆံဆံဂၤနမး လၢယဟဲဟီၣ်နဘီ, ကနၣ်လၢ ကနၣ်လၢ ကနၣ်လၢကနံၣ်နံၣ်ယဲန့ၣ် ကနၣ်လၢကနံၣ်နံၣ်ယဲန့ၣ်, အတိတဲဝဲလၢနထံၣ်ဖုၣ်မးတဲဝဲ အတိတဲဝဲလၢ လၢထးခီကျိာ်တဲလၢနဒံၣ်ဖုၣ်တစဲးမး, လၢပှၤလၢလီၢ်ခီတဲလၢနထံၣ်ဖုၣ်တစဲးမး အတိတဲဝဲ, မ့ၢ်ဟဲဝဲလၢကီၢ်ပူၤန့ၣ်မး, Oh my God, ကနၣ်လၢကနံၣ်နံၣ်န့ၣ် ကနၣ်လၢကနံၣ်နံၣ်န့ၣ် တၢ်န့ၣ် အ Facebook ဝဲတမၢဝဲဘၣ်ဒီးသီၣ်လၢပှၤလီၢ်ခံန့ၣ် မ့ၢ်သီၣ်ဘၣ်လၢယလီၢ်ခံမ့ၢ်န့ၣ် ယဆိကမိၣ်မ့ၢ်န့ၣ်, မ့ၢ်နသီၣ်ဘၣ်လၢနကၠီလီၢ်ခံန့ၣ် ကိညၢ်ဒ် မ့ၢ်နမ့ၢ်သီၣ်ဘၣ်လၢယလီၢ်ခံ နဒွးဘၣ်နၤညီ, အတိအဝဲတဂၤတဲဝဲဒၣ် တိတဲတၢ်ဂ့ၤဆၢထၢၣ်ဒီးလံတဲဝဲဒၣ် နမ့ၢ်ဘၣ်တဲတဲနၤ တဲဖုဒွးလဲၣ်, ယဖးသီၣ်လၢမံၤအကပၢၤလီၤ. တိတဲာ်တဟံးအမါဘၣ် အထံၣ်တဲာ်လံတဲဝဲ. တၢ် comment တၢ် comment လၢအဘျုးဒိၣ်ဝဲန့ၣ် ကလဲၤအဘျုးအိၣ်မး တၢ် comment ဒိၣ်. ကနၣ်လၢနီၤ ကနၣ်လၢန့ၣ် နံၤဝဲတပှၢ်န့ၣ် ယကနၣ်ဝဲန့ၣ် ကျၢၤသးဘၣ်အီၤဖး လၢဝဲတဂၤန့ၣ် လၢဝဲတဂၤန့ၣ် တဲဝဲဒၣ် တဘျီခါန့ၣ် နပျးသဲတဲဝဲဒၣ်. စီၤဆံဆံတဲဝဲဒၣ်လၢတိတဲာ်အဆီမးမး တဲဝဲဒၣ် နကဲမံမၤစၢၤမး နကဲဂၤဒူမး ကဲဒ်သိး ပှၤလီၤမိၢ်မး. နတကျၢၤဘၣ် နမါဒိၣ်ဘၣ်ဒ်သိးသိးယလီၤ ပြိထီၣ်ဘၣ်.